ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲထံၣ်လိာ်သးဒီးအဝဲဒၣ်ဒ့မုၣ်တဂၤဒီးဒ့ခွါတဂၤ, ခံဂၤအံၤန့ၣ် အဝဲဒၣ်ယဆိကမိၣ်တမူတကိးတနီၤနီၤ ပသ့ၣ်နီၣ်ဘၣ်ဝဲဒၣ်ဒံးနီၤ, ဖဲယလဲၤလၢမဲၢ်တီၢ်တၢ်ဆါဟံၣ်လၢညါတဘျီ, ယလဲၤထံၣ်လိာ်သးဒီးဒ့မုၣ်တဂၤအံၤဒီးအဖိနီၢ်ဆံးနီၤ, ဖဲန့ၣ်အခါန့ၣ် အဖိမုၣ်တဂၤန့ၣ် အဘၣ်တၢ်သးဘံၣ် ယလဲၤအိၣ်သကိးအီၤန့ၣ်ဒီး တၢ်တဘျီန့ၣ် ယဟ့ၣ်လီၤစ့ခံပီၢ်, ယဟ့ၣ်လီၤစ့ခံပီၢ်ဒီး ယကွၢ်ယသးကညီၤဘၣ်အဃိသတးဒီး ယဟဲက့ၤ post လီၤဝဲဒၣ်အဂ့ၢ်အကျိၤသ့ၣ်တဖၣ်န့ၣ် လၢတၢ်ဂီၤမူပူၤ, လၢ YouTube ပူၤ ဒီးပှၤထံၣ်ဝဲဒၣ်ဒီး ပှၤဆှၢဃီၤဝဲဒၣ်တၢ်မၤဘူၣ်မၤတီၢ်သ့ၣ်တဖၣ်အဃိသတးဒီး တနံၤညါအံၤန့ၣ် ယဘၣ်ဟးဃုအီၤဖးကီညါ တဲညီလိၤလိၤနီၤ, တၢ်ယထံၣ်လိာ်သးဒီးတိခိၣ်တဘျီန့ၣ် အမံၤယတကးဘၣ်ဘၣ် အိၣ်သဝီယတကးဘၣ်ဘၣ် အဃိသတးန့ၣ် တယာ်တဘၣ်ဘၣ် မ့ၢ်အိၣ်ဖဲလဲၣ်တီၤလဲၣ်, ယမၢယတကိးဂၤဟဲသံကွၢ်န့ၢ်ယၤဒီး တဲဝဲဒၣ် ဟးထီၣ်လၢတၢ်ဆါဟံၣ်လံ, စံၣ်လီၤလံ, တၢ်ဃိဒီးတယာ်က့ၤကၢ်လီၤမၤက့ၤကၢ်လီၤတပျၢ်န့ၣ်နီၤ ဟးဃုက့ၤတဘၣ်လၢၤဘၣ်, ကိၣ်ညါမ့ၢ်အဝဲ သ့ၣ်ညါပှၤကညီအါန့ၢ်ယၤစ့အဃိ, အဃိသတးဒီး ဟးဃုဟးဃုဟးဃုတုၤလၢအဘၣ်တစု, တခီညါယထံၣ်လိာ်သးဒီးလံ ဟဲဃုအီၤလၢမုၢ်ဂီၤလံ တဲညီလိၤလိၤ, အဃိသတးဒီးန့ၣ် ပှၤလၢအဆှၢန့ၢ်အီၤတၢ်မၤဘူၣ်တဘျီညါအံၤ ခဲလၢာ်န့ၣ် ပာ်ဖှိၣ်န့ၣ် စ့ခဲလၢာ်န့ၣ် 74,000 ပီၢ်, 74,000 ပီၢ်န့ၣ် ပှၤမၤစၢၤအီၤတိခိၣ်တဂၤန့ၣ် မၤစၢၤဝဲဒၣ်လွံၢ်ပီၢ်တၢ်တဂၤအံၤန့ၣ် အဝဲဒၣ်ကိးလီၤဝဲဒၣ်အမံၤလၢ Sun Moon Sky ဒီးအပှၤဟံၣ်ဖိဃီဖိ, ပကိးလၢ တံ Sun Moon Sky ဒီးပှၤဟံၣ်ဖိဃီဖိ, အဝဲဒၣ်မၤစၢၤဝဲဒၣ်ဒူၣ်ဖိထၢဖိတဒူၣ်အံၤ လွံၢ်ပီၢ် လၢစ့ယိၤ, ဒီးဆူမဲာ်ညါတဂၤကဒီးန့ၣ် အဝဲဒၣ်အမံၤဝဲဒၣ် အဝံသးစူၤ တံ Sun Moon Sky ဒီးပှၤဟံၣ်ဖိဃီဖိန့ၣ် အိၣ်ဝဲဒၣ်လၢ California လၢကီၢ်အမဲရကၤ, မၤစၢၤဝဲဒၣ်လွံၢ်ပီၢ်လၢစ့ယိၤ, ဒီးခံဒူၣ်တဒူၣ်မၤစၢၤအီၤန့ၣ် တၢ်တဂၤန့ၣ် အမံၤဝဲဒၣ်လၢ Dahlia Way, တၢ်လၢ Dahlia Way န့ၣ် အဝဲအိၣ်ဝဲဒၣ်လၢဝ့ၢ် Brisbane လၢ Queensland လၢကီၢ်အီစထြ့လယါ, လၢကီၢ်အီစထြ့လယါ အဝဲဒၣ်မၤစၢၤဒီးဝဲဒၣ်ဒူၣ်ဖိထၢဖိတဒူၣ်အံၤန့ၣ် 20,000, ကဲဝဲဒၣ်စ့န့ၣ် 24,000 ပီၢ်လံ. ဒီးသၢဒူၣ်အကတၢၢ်တဒူၣ်န့ၣ် အံၤတဂၤန့ၣ် အဝဲဒၣ် ပကိးဝဲဒၣ်အမံၤလၢ တၢ်ဆိၣ်ဂ့ၤပၢ်, တၢ်ဆိၣ်ဂ့ၤပၢ်န့ၣ် ပကိးဒီးအမံၤလၢအဂၤတဖျၢၣ်ဒီးန့ၣ် ကၠီဖိခွါဒိၣ်, တၢ်လၢကၠီဖိခွါဒိၣ်န့ၣ် အဝဲဒၣ်အိၣ်ဝဲဒၣ်လၢ Melbourne လၢကီၢ်အီစထြ့လယါစ့ၢ်ကီး, အဃိသတးဒီးန့ၣ်ဒီး တၢ်မၤစၢၤတဘျီညါအံၤန့ၣ် ဖဲဝဲဒၣ်လၢကီၢ်အီစထြ့လယါခံဂၤ, ဖဲဝဲဒၣ်လၢကီၢ်အမဲရကၤတဂၤ, အဝဲဒၣ်တၢ်ဆိၣ်ဂ့ၤပၢ်အံၤန့ၣ် အဝဲဒၣ်မၤစၢၤဝဲဒၣ်ဒူၣ်ဖိထၢဖိတဒူၣ်အံၤန့ၣ် 50,000, 50,000 ပာ်ဖှိၣ်ဒီး 24,000 ပီၢ် ကဲဝဲဒၣ်ခဲလၢာ်န့ၣ် 74,000 ပီၢ်န့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်ဒူၣ်ဖိထၢဖိ လၢအမၤစၢၤတၢ်သၢဒူၣ်ဒိၣ်မး လၢဆှၢဃီၤဝဲဒၣ်တၢ်မၤစၢၤလၢ အဝဲဒၣ်ပပုၢ်ခံဂၤအံၤ ဒူၣ်ဖိထၢဖိအဂီၢ်, အဃိသတးဒီးန့ၣ် ယဆိကမိၣ်လၢကန့ၢ်ဝဲဒၣ် အဖိကသံၣ်ပှ့ၤတနီၤဒီးအကစၢ်နာ်က့ ယလဲၤကွၢ်ဒၢးမုၢ်ကီၤလံနီၤ နးနးဖှီၣ်ဖှီၣ်က့လီၤ. အဃိသတး ယဆိကမိၣ်လၢကဘၣ်ပှ့ၤအီၣ်က့ၤဝဲဒၣ် ဘုဘ့ၣ်ဘုသးက့ဒီးတၢ်အီၣ်တၢ်အီသ့ၣ်တဖၣ်, ပတတဲလၢအထီလၢၤဘၣ် က့ပကဟ့ၣ်လီၤခါအံၤလီၤနီၤ. တၢ, ခံ, သၢ, လွံၢ်, ယဲၢ်, ဃု, နွံ, အန့ၣ်ဒီမၢလဲၤလဲၤနီၤ 70,000, အအံၤခါန့ၣ် တပီၢ်ဒီးလွံၢ်ဘ့ၣ် တၢ, ခံ, သၢ, လွံၢ်, အဃိသတးဒီးန့ၣ် အဝဲအံၤန့ၣ်ဒီး ပကတဲတ့ၢ်မးလၢ က့လၢဒီပုၢ်ဒီဝဲၢ်သ့ၣ်တဖၣ်ဆှၢဃီၤန့ၣ် တုၤဝဲဒၣ်လၢ အဝဲဒၣ်ဒူၣ်ဖိထၢဖိတဒူၣ်အံၤန့ၣ် အစုပူၤ ဝံသးစူၤနီၤ ပဒိၣ်ထီၣ်မူကါဖိလၢကျဲကပၤ အဃိသတးဒီးန့ၣ် မ်တကါကလ့လၢာ်သီၣ်တစဲးဖိနီၤ တုၤဝဲဒၣ်လၢဒူၣ်ဖိထၢဖိတဒူၣ်အံၤန့ၣ် အစုပူၤမိၢ်မိၢ်နီၢ်နီၢ်န့ၣ်လီၤ. ကဲယကဟ့ၣ်လီၤက့လၢနစုပူၤနီၤ, ဟ့ၣ်လီၤက့လၢနစုပူၤ, အဃိသတးဒီးအဝဲအံၤန့ၣ် က့န့ၣ်ကဟ့ၣ်လီၤဝံၤလံ, ပစံးဘျုးစံးဖှိၣ်ဘၣ်က့ၤတမူတကိးသ့ၣ်တဖၣ်လၢဆှၢဃီၤတၢ်မၤစၢၤ လၢဒူၣ်ဖိထၢဖိတဒူၣ်အံၤအဂီၢ်ဒိၣ်မးန့ၣ်လီၤ. အဲၣ်ဒိးကတိၤစံးဘျုးစံးဖှိၣ်တၢ်မံၤမံၤဧါ. အဝဲပယၤတံၤတၢ် မၤစၢၤ ဖဲတံၤကိးပၠးဒ်န့ၣ်ဂီၢ်, မ့ၢ်ဒ်ပီခိၣ်သဲးန့ၣ် တၢ်ပျံၤတၢ်ဖုးဖးဒိၣ်, တံၤဒီးတံၤကူကွ့ဝီၤ ယဲဒီးတၢ်ပျံၤဖးဖးဒိၣ်လီၤ. မ့ၢ်ကဲဘျုးကဲဖှိၣ်လီၤနီၤ, တၢ်မၤစၢၤတဘျီညါ နဲဒၣ်မ့ၢ်ဘၣ်သးတဲတၢ်မံၤမံၤဧါ. ဘၣ်တဲ နဒၣ် ဝဲလီၤတၢ်ဖီၣ်တၢ်နးဒီး ဖါတံၢ်ဒီးကွၢ်ဝဲအဲၣ်ဝဲဒီး ဃုကးဝဲယီၢ်နီၤ, မ့ၢ်မ့ၢ်မ့ၢ် ဃုကးဝဲဒီး ဝဲဒၣ်ပအိၣ်ဖဲတကးဝဲယမံယီၢ်ဒီး မၤတဘၣ်ယၤတၢ်လဲၤဟးဒီး နလဲၤဟးလၢယအိၣ်ဒီး မၤတဘၣ်ယၤဒီး ဟံၣ်ဆံးဃီဆံးဒီးတၢ် မၤတဘၣ်ယၤတၢ် ကကိးနၤလၢဟံၣ်ဖိဃီဖိဒီး မၤတယၢ်မၤတၢ်ဟံၣ်ဆံးဃီဆံးနီၤ, ဝဲဒီး အဝဲမုၢ်ဂၤဖါတံၢ်လၢစဲန့ၣ် ဟ့ၣ်တိၢ်အီၤဒီး ကိၣ်ပှ့ၤနီၢ်ဖိ တဘၣ်ခံဘၣ်ဒီး ပသူၣ်ကသးက့လၢအဂီၢ်ဖးဒိၣ်မး, လၢအကစၢ်ဒီး အဝဲအိၣ်မူအိၣ်ကျိၣ်ဝဲဒီး ကဲအီၣ်မၤအီၣ်ထီၣ်ထီယ့ၢ်မးနီၤ. အဝဲန့ၣ်မ့ၢ်ဝဲဒၣ်တၢ်ကတိၤစံးဘျုးလၢဒူၣ်ဖိထၢဖိခံဂၤအံၤ အတၢ်ကတိၤစံးဘျုးစံးဖှိၣ်န့ၣ်လီၤ. အဃိသတးဒီးတနံၤအံၤ ယမူယဒါလၢဟးဃု ဒီးဟဲဟ့ၣ်လီၤက့ၤက့တနံၤညါအံၤ လၢပှဲၤလံ. မၤကတၢၢ်က့ၤတၢ်ဂီၤမူထဲအံၤလီၤ. တၢ်ဘျုးလီၤ.